Okay, ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, ပှၢ်တခိၣ်သၣ်ဃံဝဲလံၤလီၤနီၤ, အဝဲလီၤထဲးလီၤလံလံ. Okay, ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ထါညါအံၤ ထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ်နီၤ, ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးဒ်ပတဲပာ်ဖျါမဟါကလီၤနီၤ, အခီပညီန့ၣ် သုးမီၤစိရိၤသ့ၣ်တဖၣ်န့ၣ်နီၤ အဝဲသ့ၣ်တမၤဝဲဒၣ်လၢ တၢ်မဲာ်ညါသုးကျိၤတၢ်ဟဲထီၣ်တၢ်ဟူးတၢ်ဂဲၤအါလၢၤဘၣ်, ဒီးတၢ်ခးလီၤကျိဖးဒိၣ်လၢသဝီပူၤသ့ၣ်တဖၣ်မၤဝဲဒၣ်ခးဝဲကိးမုၢ်နံၤန့ၣ်လီၤမ့ၢ်နီၤ. အခီပညီန့ၣ် လၢတၢ်ဂ့ၢ်တၢ်ကျိၤဝဲအဖီခိၣ်န့ၣ်နီၤ တၢ်ကစီၣ်န့ၣ်အိၣ်ဝဲခံပတီၢ် ဒီးတၢ်ကစီၣ်ဝဲဘၣ်တၢ်ကွဲးလီၤလိၤလိၤလၢ KNU page အ post စ့ၢ်ကီး ဒီးတၢ်ကစီၣ်ဂၤသန့တဖၣ်ကွဲးလီၤသး, တၢ်ကစီၣ်တၢတပတီၢ်န့ၣ် ကဘၣ်ဃးဝဲဒၣ်လၢသုးက့သၢ, ဒီးခံခါတခါန့ၣ် ကဘၣ်ဃးဝဲလၢသုးက့ဃု, လၢသုးက့သၢတကပၤန့ၣ် သုးမီၤစိရိၤတၢ်ခးလီၤကျိဖးဒိၣ်ဒီးဘၣ်သံကမျၢၢ် ဒီးသုးမီၤစိရိၤနုာ်လီၤဒွဲၣ်စ့ၢ်ကီးကမျၢၢ်ဟံၣ်ဃီအိၣ်ဝဲဒၣ် ဒီးတၢ်မၤတရီတပါစ့ၢ်ကီးဝဲဒၣ်ပိာ်မုၣ်တဂၤ, ဒီးတၢ်တထံၣ်က့ၤဝဲအကၠိၣ်ဘၣ်အဂ့ၢ်တခါ, ဒီးမ့မ့ၢ်တၢ်ကစီၣ်လၢခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ KNU သုးက့ဃုတကပၤနီၤ လၢမ့ၢ်ဒူပျၢ်ယၤကီၢ်ရ့ၣ်တကပၤန့ၣ် သုးမီၤစိရိၤတၢ်ခးလီၤကျိဖးဒိၣ်အဃိ ဘၣ်ယၤဘၣ်သံကဒီးဝဲဒၣ်ကမျၢၢ် တၢ်ဂ့ၢ်တၢ်ကစီၣ်ပိာ်ထွဲဖဲ ဝဲၢ်ရီကီၢ်ဆၣ်န့ၣ်လီၤ. Okay, ပကလဲၤဝဲဒၣ်လၢတၢ်ကစီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်နီၤ KNLA သုးက့နီၣ်ဂံၢ်သၢလၢဒိကီၢ်ဆၣ် သုးမီၤစိရိၤနုာ်လီၤလၢသဝီပူၤဒီး ခးသံကမျၢၢ်တကးဘၣ် မဲာ်ညါတၢ်ခးလီၤကျိဖးဒိၣ်အဃိ ကမျၢၢ်သ့ၣ်တဖၣ် အဝဲဘၣ်သံဝဲဒၣ်တပူၤယိၤဃီနီၤ ဘၣ်တဘျုးဂၤညါမ့ၢ်နီၤ သံဝဲဒၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. တၢ်ကဲထီၣ်သးအီၤဒုန့ၣ်နီၤ ဘၣ်တၢ်ကွဲးလီၤဝဲဒၣ်ဒ်အံၤမ့ၢ်နီၤ, ဖဲ တၢ်ကွဲးလီၤ ဘၣ်တၢ် post လီၤကွဲးလီၤက့ၤဝဲတၢ်ဂ့ၢ်တၢ်ကျိၤန့ၣ် ဖဲလါယူၤ 11 သီ 2023 အနံၤန့ၣ် KNU ချၢၣ်လွံၢ်ထူၣ်ကီၢ်ရ့ၣ်နီၤ လၢၢ်ဒိကီၢ်ဆၣ် ဒီးမူကီၢ်ဆၣ်တဖၣ်နီၤ, ဒီးတၢ်လီၢ်အတီၢ်အံၤန့ၣ်နီၤ ပၣ်မူကီၢ်ဆၣ် ဒီးအဝဲလၢၢ်ဒိကီၢ်ဆၣ်ဒီးမူကီၢ်ဆၣ်ဟီၣ်ကဝီၤသ့ၣ်တဖၣ်အံၤန့ၣ် တဲဝဲဒၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤအံၤ သုးမီၤစိရိၤတၢ်ခးလီၤကျိဖးဒိၣ်လၢသဝီပူၤဒီး ဘၣ်သံဝဲသဝီဖိခံဂၤ, ဘၣ်သံဝဲဒၣ်သဝီဖိခံဂၤ, ဒီးဟံၣ်ဟးဂီၤဝဲဒၣ်သၢဖျၢၣ်, ဒီးသုးမီၤစိရိၤတဖၣ်ဟဲနုာ်လီၤလၢသဝီပူၤဒီး ဒွဲၣ်အူကမျၢၢ်ဟံၣ်ခံဖျၢၣ် ခးသံကဒီးဝဲဒၣ်သဝီဖိပိာ်ခွါတဂၤ, ဒီးမၤတရီတပါဝဲပိာ်မုၣ်တဂၤ, ဝံၤဒီးခးသံကဒီး အဝဲခးသံကဒီးဝဲကမျၢၢ်ပိာ်ခွါတဂၤ, ဒီးလၢတၢ်ဂ့ၢ်ဝဲအံၤအဖီခိၣ်တၢ်ပိာ်ထွဲထီၣ်ကဒီးအသးအခံန့ၣ် သဝီဖိ လၢတၢ်ဂ့ၢ်ပိာ်ထွဲထီၣ်သးအခံန့ၣ်နီၤ လၢတၢ်ခးလီၤကျိဖးဒိၣ်ဘျီဝဲအံၤန့ၣ် ဘၣ်သံစ့ၢ်ကီးဝဲဒၣ်သီခါတပၤ, ဒီးသံစ့ၢ်ကီးဝဲဒၣ်ဒီးဖိသၣ်ခံဂၤအဂ့ၢ်ခဲလၢာ်ခဲဆ့န့ၣ်လီၤ. ဖဲလၢၢ်ဒိကီၢ်ဆၣ်နီၤ လၢၢ်ဒိကီၢ်ဆၣ်လၢအမ့ၢ်ဝဲဒၣ် ဝါပ့ၤစုသဝီပူၤန့ၣ် သုးမီၤစိရိၤတဖၣ်ဖဲလါယူၤထီၣ်ဝဲဒၣ် 9 သီ 2023 အနံၤနီၤ ခးလီၤဝဲဒၣ်ကျိဖးဒိၣ်ဆူသဝီပူၤအဃိ ဘၣ်ဟးဂီၤဝဲဒၣ် ဒီးမၢ်ပူတူအဟံၣ်ဒီး ဒီးမၢ်ခ့ကၠံ ဒီးမၢ်ခ့ည့အဟံၣ်န့ၣ်လီၤ. တဲဝဲဒၣ် တၢ်ခးလီၤကျိဖးဒိၣ် တၢ်ခးလီၤကျိဖးဒိၣ်ဝံၤအလီၢ်ခံ သုးမီၤစိရိၤတဖၣ်ဟဲနုာ်လီၤလၢဝဲဒၣ် ဟဲနုာ်လီၤကဒါဆူ ဝါပ့ၤစုသဝီပူၤဒီး ဒွဲၣ်အူကဒီးဝဲဒၣ် ဒီးစါယံၤ ဒီးစါယံၤ ဒီးဒီးအီၣ်စိ ဒီးစါယံၤ sorry ဒီးစါယံၤဒီးအူအီၣ်စိ အဟံၣ်တဖၣ်န့ၣ်လီၤ. ဒီးကတီၢ်ဃီဖဲဖဲန့ၣ်န့ၣ် က့ၤဖီၣ်ဝဲဒၣ်သဝီဖိပိာ်မုၣ်တဂၤ ပိာ်ခွါတဂၤဝံၤဒီး ဖဲက့ၤကိးဝဲလၢသဝီချၢအခါ ပိာ်မုၣ်တဂၤကိးပသူသီၣ်ဒီးတၢ်တယာ်ဝဲလၢတၢ်မၤတရီတပါဝံၤဒီး ကျိသီၣ်ဝဲဒၣ်ဖဲန့ၣ် ဝံၤလီၤဒ်န့ၣ် တၢ်ခးသံဝဲဒၣ်ခံဂၤလၢာ်န့ၣ် တၢ်တယာ်ဝဲဒၣ်န့ၣ်လီၤ. တၢ်ခးသံကဒါဝဲဒၣ်ခံဂၤလၢာ်န့ၣ်လီၤ. သံဝဲဒၣ်တဘျီဃီခံဂၤလၢာ်န့ၣ်လီၤ. သဝီဖိတနီၤနၢ်ဟူဝဲဒၣ်ပိာ်မုၣ်န့ၣ် ကိးပသူသီၣ်ဝံၤဒီးလီၢ်ခံ ကျိသီၣ်ခံထံၣ်ဒီးတၢ်ဘှ့ၣ်ဝဲဒၣ်န့ၣ်လီၤ. တဲဝဲဒၣ် သဝီဖိတဖၣ်လူၤဃုက့ၤဝဲ လဲၤဃုကွၢ်က့ၤဝဲဒၣ် ဖဲတၢ်ကဲထီၣ်သးလၢတၢ်က့ၤဖီၣ်ဝဲဒၣ်ပှၤခံဂၤအလီၢ်န့ၣ် ဘၣ်ဆၣ်သနာ်က့တထံၣ်န့ၢ်က့ၤဝဲဒၣ်တၢ်နီတမံၤဘၣ်နီၤ. ပှၤကၠိၣ်ဒံးတထံၣ်ဝဲဘၣ် ထံၣ်ဝဲထဲတၢ်အလီၢ်အကျဲသ့ၣ်တဖၣ်နီၤ အဝဲသွံၣ်လီၤ တၢ်သွံၣ်လီၤမ့ၢ်ဂ့ၤ ပိာ်မုၣ်ကူကၤသ့ၣ်တဖၣ်အိၣ်တီၢ်ဝဲဖဲန့ၣ်န့ၣ်လီၤ. ခီပညီမၤတရီတပါကမၤသံလီၤဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့သဝီဖိသ့ၣ်တဖၣ်စံးကဒီးဝဲဒၣ်နီၤ ဒီးလၢပှဲၤလီၤ လၢပရဲလီၤကျိနီၤ လၢပရဲလီၤကျိထံကျိပူၤန့ၣ်နီၤ စ့ၣ်တီမ့ၣ်ပူၤန့ၣ် တၢ်ထံၣ်ကဒီးဝဲပှၤသံအကၠိၣ်ခံဂၤ ပှၤသံအကၠိၣ်ခံဂၤန့ၣ် ဘၣ်ဒိဝဲဒီးကျိလီၢ်ကျိကျဲ ပိာ်မုၣ်တဂၤဒီးပိာ်ခွါတဂၤ ပိာ်မုၣ်တဂၤအိၣ်လၢဘ့ၣ်စ့ခိၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ခီဖျိလၢပှၤသံခံဂၤအံၤ အဝဲပိာ်ထီၣ်အဃိ လၢတၢ်ကပာ်ဂၢၢ်ပာ်ကျၢၤက့ၤဝဲဒၣ်မ့ၢ်ပှၤဖဲလဲၣ်ခံဂၤလၢဘၣ်တၢ်က့ၤဖီၣ်ဒီးတၢ်မၤသံဝဲန့ၣ် တၢ်တသ့ၣ်ညါဝဲအမံၤလီၤတံၢ်လီၤဆဲးဒံးဘၣ်န့ၣ်လီၤ. ခီဖျိသဝီဖိတနီၤခဲခဲအံၤဃ့ၢ်ထီၣ်လၢသဝီချၢအိၣ်ဝဲဒီး တၢ်မၤလီၤတံၢ်ဝဲစရီပတီၢ်သဝီဖိသ့ၣ်တဖၣ် အလီၤတံၢ်လီၤဒွးတအိၣ်ဘၣ်အဃိ မ့ၢ်စီၤသူစီၤဝါဖဲလဲၣ်တဂၤန့ၣ် တၢ်တယာ်ဝဲတဘၣ်ဒံးဘၣ်အဂ့ၢ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤဃိထံတၢ်ပှၤသဝီဖိသ့ၣ်တဖၣ်စံးဝဲ ကဃုသ့ၣ်ညါလီၤတံၢ်က့ၤဝဲဒၣ် မ့မ့ၢ်ပှၤလၢအသံခံဂၤကၠိၣ်နီၢ်ကီၢ်ဧါ, မ့တမ့ၢ်တခီဒ်န့ၣ် ပှၤခံဂၤကၠိၣ်အီၤဒ်န့ၣ် တၢ်လဲၤပာ်ကဒါဝဲဖဲလဲၣ်န့ၣ် တၢ်ဃုဝဲဒၣ်အဖၢမုၢ်န့ၣ်လီၤ. ဒီးနံၤဝဲန့ၣ်တနံၤဃီနီၤ ဖဲလါယူၤ 9 သီ 2023 နံၤဝဲန့ၣ်တနံၤဃီနီၤ ဖဲဟါလီၤခီ 4 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤတဖၣ်နီၤ လၢအအိၣ်ဝဲဒၣ်လၢလၢၢ်ဒိၣ်ကီၢ်ဆၣ်နီၤ လၢအမ့ၢ်ဝဲဒၣ်စ့မၣ်တီၣ် တၢ်လူၢ်ဖဲန့ၣ်တဖၣ်န့ၣ် ခးဃီၤဝဲဒၣ်ကျိဖးဒိၣ်ဆူ အဝဲဒၣ်ဝ့တူနီၤ ကိးဒၣ်ဝ့တူနီၤ ဝ့တူသဝီပူၤအဃိ ဘၣ်သံဝဲဒၣ်နီၢ်ဘီထူနီၤ ဒီးကျိဖးဒိၣ်ချံပိၢ်ဖးဒီးဘၣ်သံဝဲဒၣ် နီၢ်ဘီထူလၢအသးနံၣ်ဝဲဒၣ်54 နံၣ်န့ၣ်လီၤ. ဒီးဖဲ6 နၣ်ရံၣ် ဟါလီၤခီ6 နၣ်ရံၣ်မံးနံး 50 အဆၢကတီၢ်တုၤဝဲဒၣ်လၢ9 နၣ်ရံၣ် အမံးနံး 20 အဆၢကတီၢ်န့ၣ် သုးမီၤစိရိၤလၢအအိၣ်လၢ မူကီၢ်ဆၣ် လၢအဝဲဒၣ် ကိးဒၣ်လၢ ကွ့ဆီဝၣ် တဖၣ်န့ၣ် ခးဃီၤဝဲဒၣ်ကျိဖးဒိၣ်ဆူ ယ့ၤဒွ့ကိကၠံသဝီပူၤ လၢကျိဖးဒိၣ်12 ဖျၢၣ်ဒီး ကျိဖးဒိၣ်ခဲလၢာ်လီၤတဲာ်ဝဲလၢသဝီပူၤန့ၣ် လွံၢ်ဖျၢၣ် အဂၤဃိးဖျၢၣ်န့ၣ် လီၤတဲာ်ဝဲလၢသဝီချၢ လၢကျိဖးဒိၣ်လွံၢ်ဖျၢၣ်လီၤတဲာ်ပိၢ်ဖးလၢသဝီပူၤအခါန့ၣ် ဘၣ်ဒိဝဲဒၣ် ဘၣ်ဟးဂီၤဝဲဒၣ်စီၤဘဲထူ စီၤဘဲဒူအဟံၣ်ဒီး ဘၣ်သံဝဲဒၣ်စီၤစံၣ်ဖိ လၢအသးနံၣ်ဝဲဒၣ်46 နံၣ်တဂၤအံၤန့ၣ်လီၤ. အဝဲန့ၣ်သံကဒီးဝဲဒၣ်သၢဂၤလွံၢ်ဂၤလံမ့ၢ်နီၤ. ဒီးလၢတၢ်ဂ့ၢ်ဝဲန့ၣ် အဖီခိၣ်အဃိတကးဒံးဘၣ်အမဲာ်ညါန့ၣ် ဒီးဖဲလါယူၤ9 သီ 2023 နံၣ် လဲၣ်ဒိၣ်ကီၢ်ဆၣ်နီၤ လၢဝါပ့ၤစုၣ်သဝီဒီး တီကၠီၣ်ကီးဒၣ်နီၤ တီကၠီၣ်အပီၤနီၤသဝီ သုးမီၤစိရိၤတဖၣ်ခးဃီၤဝဲကျိဖးဒိၣ် ဒီးဘၣ်သံကဒီးဝဲဒၣ်သဝီဖိသၢဂၤကဒီးန့ၣ်လီၤ. ဖဲလါယူၤ9 သီ 2023 လၢဂီၤခီတကပၤအဆၢကတီၢ်န့ၣ် မုၢ်ကီၢ်န့ၣ် ဖဲန့ၣ်လၢဟါခီန့ၣ် သံဘၣ်စၢၤဝဲဒၣ်ဖဲဖဲန့ၣ် ခံဂၤသၢဂၤလံနီၤ ခဲလၢဂီၤခီအဆၢကတီၢ် လၢဂီၤခီတပၤမ့ၢ်တၢ်က့ၤပာ်ဖျါတနံၤဃီမ့ၢ်န့ၣ်လီၤ. ဖဲလါယူၤ9 သီ ဂီၤခီအဆၢကတီၢ်မ့ၢ်နီၤ 2023 န့ၣ် သုးမီၤစိရိၤလၢအအိၣ်လၢနၢ်သကွ့ လၢနၢ်သကွ့ဝ့ၢ်ကျဲဟးထီၣ်အဂ့ၤတကပၤ သုးမီၤစိရိၤကျိဖးဒိၣ်ဝဲၤကျိၤဒီး သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် ခလရ 60 အသုးရ့ၣ်ဒီး ခမရ 599 အသုးရ့ၣ်အပှၤတဖၣ်န့ၣ် ခးလီၤဝဲဒၣ်ကျိဖးဒိၣ်ဆူ ဝါပ့ၤစုၣ်သဝီဒီး တီကၠီၣ်ပီၤသဝီတဖၣ် စးထီၣ်လၢ 6 လါဘၣ် 8 သီ 2023 ဒီးတုၤဝဲဒၣ်လၢ 6 လါဘၣ် 11 သီမ့ၢ်နီၤ လါယူၤ11 သီ 2023 ဂီၤခီဒၣ်လဲာ်န့ၣ် စဲးခးဝဲဒၣ်ဒ်န့ၣ်လီၤ. ခီဖျိသုးမီၤစိရိၤတၢ်ခးလီၤကျိဖးဒိၣ်အဃိ တီကၠီၣ်ပီၤသဝီ သီခါတပၤလၢအသးနံၣ်အိၣ်ဝဲဒၣ်60 နံၣ်န့ၣ် ဘၣ်သံဝဲဒၣ်ဒီးကျိဖးဒိၣ်က့ဒီး မ့မ့ၢ်ဝါပ့ၤစုၣ်သဝီတခီန့ၣ်န့ၣ် ဖိသၣ်ပိာ်မုၣ်ဖိလၢအသးနံၣ်အိၣ်ဝဲဒၣ် အသးနံၣ်နံၣ် 10 တဂၤဒီး 6 နံၣ်တဂၤ ဘၣ်သံဝဲဒၣ်ဒီးကျိဖးဒိၣ်အက့န့ၣ်လီၤ. လၢတၢ်ခးလီၤကျိဖးဒိၣ်လၢကတီၢ်ဝဲအံၤအဖီခိၣ်န့ၣ် တနံၤဃီဖဲလါယူၤ9 သီ 2023 နံၣ်န့ၣ် လၢတီကၠီၣ်ပီၤသဝီဒီးဝါပ့ၤစုၣ်သဝီလၢ အဝဲချၢၣ်လွံၢ်ထူၣ်အကီၢ်ရ့ၣ်လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ်အပူၤန့ၣ် ဟံၣ်ခဲလၢာ်ဟးဂီၤဝဲဒၣ်နွံဖျၢၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့ဃုတကပၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ sorry လၢသုးက့သၢတကပၤမ့ၢ်နီၤ. ဒီးလၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် လၢတၢ်ဂ့ၢ်တၢ်ကျိၤခံခါတခါန့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုတကပၤ KNU ဒူပျၢ်ယၤကီၢ်ရ့ၣ်နီၤ ဝ့ၢ်ရီကီၢ်ဆၣ်နီၤ ဝ့ၢ်ရီကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ န့ၢ်ကယံာ်သဝီပူၤ သုးမီၤစိရိၤတဖၣ်အိၣ်ခးလီၤကျိဖးဒိၣ်ဆူ သဝီပူၤအဃိ ဘၣ်သံဝဲဒၣ်သဝီဖိကဒီးန့ၣ်လီၤ တဲဝဲဒၣ်မ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါယူၤ8 သီ 2023 ဂီၤခီ 9 နၣ်ရံၣ် 15 မံးနံးအဆၢကတီၢ်အခါန့ၣ် သုးမီၤစိရိၤ အမြောက်တပ်နီၤ ကျိဖးဒိၣ်ဝဲၤကျိၤ 317 သုးရ့ၣ်အပှၤတဖၣ် တမ့ၢ်လၢတၢ်ဒုးကဲထီၣ်အဃိ တၢ်ခးလိာ်သးဘၣ်. အဝဲသ့ၣ်အိၣ်ဒီးတၢ်တိာ်လိၤလိၤဆူ ကမျၢၢ်တဖၣ်အဖီခိၣ်ဒီး ခးဝဲဒၣ်120 မမ ကျိဖးဒိၣ်ဆူသဝီပူၤအဃိ လီၤတဲာ်ဝဲဒၣ်ဆူန့ၢ်ကယံာ်သဝီပူၤဒီး ဘၣ်ဒိဝဲဒၣ် မၢ်သါအ့ 25 နံၣ် ဒီးဘၣ်ဒိဝဲ လၢတၢ်ဂ့ၢ်ဝဲအံၤ မၢ်သါအ့ဘၣ်ဒိဝဲဒၣ်အဃိ ဘၣ်တၢ်ဆှၢအီၤဆူတၢ်ဆါဟံၣ်အခါဒီးသံက့ၤဝဲဒၣ်လၢတၢ်ဆါဟံၣ်န့ၣ်လီၤ. ဒီးဖဲလါယူၤ9 သီ 2023 နံၣ် ဟါခီ11 နၣ်ရံၣ် အဆၢကတီၢ်န့ၣ် သုးမီၤစိရိၤလၢအမ့ၢ်ဝဲဒၣ်ကျိဖးဒိၣ်ဝဲၤကျိၤ 317 တကရူၢ်အံၤ ခးဃီၤကဒီးကျိဖးဒိၣ်ဆူ န့ၢ်ကယံာ်သဝီပူၤကဒီးအသီတဘျီအဃိ ဘၣ်ဒိဝဲဒၣ်အူခီကၠံ 36 နံၣ် ဒီး အဝဲဘၣ်ဒိဝဲဒၣ်လၢအခိၣ်သၣ်ဃံဒီးအဖံဘၣ်ခိၣ်ဒီးအစုသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢ ထဲဒၣ်ဖဲလါယူၤ ပကတဲမးလၢလါယူၤ8 သီ ဒီးလါယူၤ9 သီသီ 10 နီၤ 8 9 10 11 သီ လွံၢ်သီတီၢ်ပူၤန့ၣ်နီၤ အဝဲဒၣ်ပသ့ၣ်ညါဘၣ်လၢ လၢၢ်ဒိၣ်ကီၢ်ဆၣ်တကပၤမ့ၢ်ဂ့ၤ လၢအဝဲဒၣ် ပသ့ၣ်ညါဝဲလၢချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်ဂ့ၤ လၢဒူပျၢ်ယၤကီၢ်ရ့ၣ်တကပၤမ့ၢ်ဂ့ၤန့ၣ် သုးမီၤစိရိၤတဖၣ် တၢ်သူဝဲဒၣ်ကျိဖးဒိၣ်တၢ်ခးလီၤတၢ်သဝီပူၤဒ်အံၤအဃိ တၢ်စုဆူၣ်ခီၣ်တကးလၢကမျၢၢ်ဖီခိၣ်အဃိ ကညီကမျၢၢ်သ့ၣ်တဖၣ်သံအါထီၣ်ဝဲဒၣ်ဒီး ဘၣ်ဒိဘၣ်ထံးအါထီၣ်ဝဲအဂ့ၢ်အကျိၤန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်တၢ်ကစီၣ်တဟါညါဒုးကမ့ၢ်ဒၣ်ထဲလီၤမ့ၢ်နီၤ တၢ်ဂ့ၢ်တၢ်ကျိၤလၢ အဂၤလၢအလီၤတိၢ်လီၤဆီမ့ၢ်အိၣ်ဒံးတမံၤမံၤအီၤဒ်န့ၣ် ယကစဲးပာ်ဖျါကဒီးန့ၢ်ဒီပုၢ်ဒီဝဲၢ် လၢခံတပတီၢ်န့ၣ်လီၤ. တၢ်ကစီၣ်တဟါညါဒုးမ့ၢ်ဝဲဒၣ် တထံၣ်န့ၣ် ဘၣ်ဃးဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ်တၢ်ဂ့ၢ်တၢ်ကျိၤ တၢ်သံတၢ်ပှၢ်ဒီး အဝဲဒၣ် အဝဲသုးက့သၢဒီးသုးက့ဃုတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးနီၤ မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ လၢသုစူၢ်သုနာ်တစူၢ်လၢ်လၢ် လၢ ကလဲၤတၢ်ဒီးသုကဖံးကမၤသုမ့ၢ်တၢ်ဆၢဂ့ၤသုန့ၣ်လီၤ. ဘၣ်တဘၣ်ကွၢ်စၢ်ခဲမနၤမ့ၢ်နီၤ လၢမုၢ်နၤယီၤစဲးန့ၣ် မ့ၢ်တၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်တမံၤမံၤဧါ, လၢမ့ၢ်ဟဲလီၤ မ့ၢ် update သးသီဒီး ဖဲတၢ်ဆၢကတီၢ်မ့ၢ်ချုးဒီးယၤဆၢကတီၢ်ဒီးနီၤ မ့ၢ်ဘၣ်လၢမံဂဲၤဆၢကတီၢ်ဒီး ဒီပုၢ်ဒီဝဲၢ်လၢပာ်လီၤတၢ်ကစီၣ်လၢအဂၤသ့ၣ်တဖၣ် မ့ၢ်ဒိးန့ၢ်ဘၣ်ဝဲဒီးကဘိးဘၣ်ရၤလီၤဝဲဒီး ဒီပုၢ်ဒီဝဲၢ်အဂၤသ့ၣ်တဖၣ်လဲၤကနၣ်ဝဲသ့ၣ်, ဒီးအဃိသတးဒီး မ့မ့ၢ်လၢတၢ်ဆၢကတီၢ်မ့ၢ်အိၣ်ဒီးယၤမ့ၢ်ချုးဒီး မ့ၢ်တၢ်ကစီၣ်မ့ၢ်လီၤတိၢ်လီၤဆီဒီး မ့ၢ်ဘၣ်စဲးပာ်ဖျါထီၣ်ဒ်န့ၣ် ယကစဲးပာ်ဖျါဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, ဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးမ့ၢ်နီၤ, တၢ်ဘျုးကိးဂၤဒဲးနီၤ.